မုၢ်ဟါလီၤနီၢ်သးဂံၢ်ဘါ, တဂ့ၤ, တၢ်ဒိကနၣ်ယွၤအကလုၢ်, ကတိၤဒိအဆၢဒိၣ် 1 အဆၢဖိ 33, မ့မ့ၢ်ပှၤလၢအဒိကနၣ်ယကလုၢ်န့ၣ် ကအိၣ်မံသူၣ်မံသး, ဒီးကပူၤဖျဲးဒီးတၢ်အၢတၢ်သီအတၢ်ပျံၤန့ၣ်လီၤ. တၢ်ဒိကနၣ်မ့ၢ်တၢ်အကါဒိၣ်ကတၢၢ်တမံၤလၢတၢ်အိၣ်ဖှိၣ်အပူၤ, လၢဟံၣ်ပူၤဃီပူၤ, လၢတၢ်မၤလိအပူၤ, ဒီးလၢတၢ်ဖံးတၢ်မၤအပူၤန့ၣ်လီၤ. ပမ့ၢ်အိၣ်ဒီးတၢ်ဒိကနၣ်ဒီး တၢ်ခဲလၢာ်ကဘၣ်လီၢ်ဘၣ်စးဝဲဒၣ်, ဒီးကကဲထီၣ်တၢ်သးခုလၢပတၢ်အိၣ်မူအပူၤန့ၣ်လီၤ. မုၢ်မဆါတနံၤညါအံၤ တၢ်လဲၤထီၣ်လဲၤထီအိၣ်ဝဲဒၣ်အါမးအဃိ, တၢ်လၢပကဘၣ်မၤထွဲအိၣ်တဖၣ်, ပှၤကူၣ်ဘၣ်ကူၣ်သ့တဖၣ်ပာ်ဖျါဝဲအိၣ်အါမးန့ၣ်လီၤ. ဘၣ်ဆၣ်, ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်တဖၣ်အသိး, ပှၤလၢပကဘၣ်ဒိကနၣ်ဒီးလူၤပိာ်ထွဲအီၤ မ့ၢ်ထဲကစၢ်ယွၤတဂၤအတၢ်နဲၣ်ပှၤကျဲန့ၣ်လီၤ. ပမ့ၢ်ဖး 1 မိၤၡ့အဆၢဒိၣ် 6 အဆၢဖိ 13 တုၤလၢ 22, ပကထံၣ်ဘၣ်တၢ်ဂ့ၢ်လၢအဘၣ်ထွဲဒီး ကစၢ်ယွၤမၢဝဲဒၣ်စီၤနိအၤဘှါထီၣ်ဝဲကဘီအဂ့ၢ်န့ၣ်လီၤ. စီၤနိအၤအဝဲမ့ၢ်ပှၤတဂၤလၢအဒိကနၣ်ကစၢ်ယွၤအကလုၢ်, အဝဲမ့ၢ်ပှၤတဂၤလၢအမၤဝဲဒ်ကစၢ်ယွၤမၢအီၤအသိးန့ၣ်လီၤ. အဝဲတဂ့ၤလီၤဝဲလၢကစၢ်ယွၤအတၢ်မၢအီၤအံၤအဖီခိၣ်န့ၣ်ဘၣ်. အဝဲအသးတဒ့ဒီဝဲဒၣ်လၢကစၢ်ယွၤအတၢ်ဟ့ၣ်အီၤမူဒါတမံၤအံၤန့ၣ်ဘၣ်. အဝဲအိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်လၢလၢပှဲၤပှဲၤန့ၣ်လီၤ. ခိၣ်ဃုာ်တဖၣ်မ့ၢ်စံၣ်အီၤဒ်လဲၣ်ဒ်လဲၣ်ဘၣ်ဆၣ်, အဝဲတဒိကနၣ်ဝဲဘၣ်. အဝဲမၤဒ်ယွၤအတၢ်မၢအီၤန့ၣ်လီၤ. မ့ၢ်လၢအဝဲဒိကနၣ်ယွၤအကလုၢ်အဃိ, အဝဲဒီးအပှၤဟံၣ်ဖိပူၤဖျဲးဝဲဒၣ်လၢထံလုၢ်ဘၢတၢ်ကစၢ်ယွၤအတၢ်စံၣ်ညီၣ်န့ၣ်လီၤ. တၢ်ထုကဖၣ်, ပၢ်သးဘိယွၤဧၢ, ပစံးဘျုးဘၣ်နၤဒိၣ်မးန့ၣ်လီၤ. မၤစၢၤပှၤဒ်သိးပကမ့ၢ်နဖိတဖၣ်လၢအသ့ဒိကနၣ်နကလုၢ်, ဒီးမၤဒ်တၢ်ဘၣ်နသးန့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.